ပစံးဘျုးကစၢ်ယွၤ, မ်ယွၤအမံၤဘၣ်တၢ်စံးထီၣ်ပတြၢၤတၢ်မၤလၤကပီၤအဂီၢ်န့ၣ်တက့ၢ်. ဒီးပစံးဘျုးယွၤပှၤဂီၢ်မုၢ်လၢအမၤသကိးတၢ်ဒီးပှၤကိးနီၢ်ဂၤဒဲးလၢတနၢၤကီၢ်မံၤဒဲးစ့ၢ်ကီး, တနံၤညါအံၤ မ်ယွၤကကတိၤတၢ်ဒီးသုသုကနၢ်ဟူတက့ၢ်. ဆၢဂ့ၤဆၢဝါသုလၢယ့ၣ်ၡူးခရံာ်အမံၤန့ၣ်လီၤ. တဂီၤညါအံၤ ပကအိၣ်သကိးသးလၢတၢ်ဂ့ၢ်အခိၣ်တီလၢ ပဘၣ်ပလီၢ်ပသး, ပဘၣ်ပလီၢ်ပသး. တၢ်ကတိၤလၢ တဘၣ်တဲလၢကစၢ်ယ့ၣ်ၡူးခရံာ်တဲပှၤပလီၢ်နသး, ထဲပမိၢ်ပပၢ်မ့ၢ်ဂ့ၤ ပှၤတဂၤဂၤမ့ၢ်တဲပှၤလၢပလီၢ်နသးန့ၣ် ပဘၣ်ပလီၢ်ပသး. ပမ့ၢ်တဒိကနၣ်န့ၣ် တဖျးမဲာ်အပူၤန့ၣ် တၢ်ကဲထီၣ်အသးဒီးပှၤသ့လီၤဘီလီၤမုၢ်တမံၤမံၤလီၤ. အဘူးကတၢၢ်ဝဲပအိၣ်လၢဝ့ၢ်တဝ့ၢ်အံၤအပူၤန့ၣ် ပမ့ၢ်လဲၤတၢ်န့ၣ် ပှၤမ့ၢ်တဲပှၤ ပှၤဖီၣ်ခိၣ်ဖျီန့ၣ် ပမ့ၢ်တပလီၢ်ပသး ပဆဲးလဲၤန့ၣ်ဝံၤလံ, ဝံၤလံ. အဝဲန့ၣ်န့ၣ် တၢ်ကဲထီၣ်သးအမျိုးမျိုးလီၤ. အဃိတနံၤညါအံၤ ကစၢ်ခရံာ်နီၢ်ကစၢ်ဒၣ်ဝဲတဲဝဲဒၣ် ပလီၢ်သုသး, ဒ်သိးပှၤကညီသုတလီန့ၢ်သုနီတဂၤတဂ့ၤ ပလီၢ်သုသး. ဘၣ်မနုၤအဃိလဲၣ်, လၢသုကွၢ်လၢ်ယကျဲ လၢယကဟဲအဘၢၣ်စၢၤဖိန့ၣ် တၢ်လီလံၤအလီၢ်ကဘၣ်သု, ပလီၢ်သုသး. အဃိဒီးတနံၤညါအံၤ တၢ်ဂ့ၢ်ခိၣ်တီ ပလီၢ်ပသးန့ၣ် ပကဆိကမိၣ်အလီၤတံၢ်လီၤဆဲး. အဆိကတၢၢ် ပကပလီၢ်ပသးလၢ တၢ်ဂ့ၢ်တၢတဘီလၢအမ့ၢ်ဝဲဒၣ် ပဘၣ်ပလီၢ်ပသးလၢ ပမံအလီၢ်, ပလီၢ်မံသ့ၣ်တဖၣ် ပမံအလီၢ်. ပတၢ်အိၣ်မူန့ၣ် တဆၢကတီၢ်မ့တမ့ၢ်တဆၢကတီၢ်ဒီး ပကမံကိးဂၤဒဲးလီၤမ့ၢ်နီၤ. အဃိဒီး ပမံအလီၢ်ဖိဝဲအံၤန့ၣ် မ့ၢ်တၢ်ကါဒိၣ်ဒိၣ်မး. ပမ့ၢ်ကွၢ်လၢစံၣ်ညီၣ်ကွီၢ် 16, ပမ့ၢ်ဖးဒီဆၢမး ပကထံၣ်ဘၣ်အဂ့ၢ်လီၤ. စံၣ်ညီၣ်ကွီၢ် 16 န့ၣ် ပှၤမ့ၢ်ယူသးဖျါပှၤဂံၢ်ဆူၣ်ဘါဆူၣ် ကစၢ်ယွၤအပှၤဃုထၢ အမံၤလၢစီၤၡံၣ်ၡိၣ်, ပှၤတဂၤအံၤလဲၤမံဘၣ်ဝဲဒၣ်လၢတၢ်လီၢ်ဖိတခါလၢ တဘၣ်ကစၢ်ယွၤအသး တဖျးမဲာ်ဖိလီၤ. ဖုသံနီၣ်ထီၣ်တဘျီဃီန့ၣ် ပှၤဟဲဖီၣ်အီၤဒီး ပှၤစၢဃာ်အီၤဒီး ပှၤမၤအၢမၤနးအီၤဒီး ပှၤတူၢ်ဖျီၣ်ကွံာ်အမဲာ်ချံဝဲဒၣ်, ဘၣ်ကွၢ်ဆၢၣ်မဲာ်တၢ်နးမး. အဃိဒီးတနံၤညါအံၤ နၤဒီးယၤစ့ၢ်ကီး တချုးလၢပမံအလီၢ်အိၣ်ဒိၣ်မးလၢတၢ်လီၢ်လၢပကမံအံၤ မ့ၢ်အီၤတၢ်လီၢ်လၢအဘၣ်ကစၢ်ယွၤအသး အတဘၣ်ကစၢ်ယွၤအသးန့ၣ် ပကဃုဖးလံာ်စီဆှံဝံၤမး, ပကဃုထၢတၢ်လီၢ်လၢအဘၣ်ကစၢ်ယွၤအသးဒီးပကမံတက့ၢ်. ပတဲဒ်အံၤအဃိဒီး ပှၤတနီၤနီၤကတဲဝဲဒၣ်လၢ ဒီးပတဘါထုကဖၣ်ဒီး ပတဖးလံာ်စီဆှံ ပမံမ့ၢ်န့ၣ် ပပၢၢ်ထီၣ်လီၤမၢ်ဂ့ၤ ပဘၣ်ပတဘၣ်မ့ၢ်တၢ်နီတမံၤလဲၣ်. အဝဲန့ၣ်ကစၢ်ယွၤအဲၣ်နၤ, အဲၣ်ဒိးမၢနနၢ်ဟူအကလုၢ်လၢတဂီၤအံၤ, နမ့ၢ်တကတီၢ်ဒံးနသး, နမ့ၢ်တပလီၢ်ဒံးနသးဒီး နကကတီၢ်က့ၤနသးဒီး နကပလီၢ်က့ၤနသးအဂီၢ် လၢလံာ်စီဆှံအလီၢ်လံၤအခါန့ၣ် ကစၢ်ယွၤန့ၣ် တုၤနမံလၢတၢ်လီၢ်လၢအတဘၣ်သးတဘျီဃီန့ၣ် နပၢၢ်ထီၣ်န့ၣ်စံၣ်ညီၣ်တၢ်တဘျီဃီလီၤ. ဘၣ်ဆၣ်တနံၤညါအံၤလၢတၢ်ဘျုးတၢ်ဖှိၣ်အဆၢကတီၢ်န့ၣ် နမံဒ်လဲၣ်ဒ်လဲၣ်န့ၣ် ဟ့ၣ်နၤတၢ်ပျဲလီၤ တစံၣ်ညီၣ်လီၤ. ဘၣ်ဆၣ်ဟ့ၣ်က့ၤနၤလံာ်စီဆှံ, ဟ့ၣ်က့ၤနၤသရၣ်သမါလၢအကသိၣ်လိနၤလီၤတံၢ်လီၤဆဲး, ဒီးမုၢ်တနံၤန့ၣ် ကပာ်ဖှိၣ်စံၣ်ညီၣ်က့ၤနၤခဲလၢာ်န့ၣ် သးပ့ၤနီၣ်တဂ့ၤ. အဃိဒီး ဒ်စီၤၡံၣ်ၡိၣ်လၢတဖျးမဲာ်ဖိပူၤတၢ်ကီတၢ်ခဲအိၣ်ဒီးအသ့အသိးန့ၣ် နၤဒီးယၤစ့ၢ်ကီး လၢပလီၢ်မံတဘၣ်ယွၤအသးတဖျးမဲာ်ပူၤ ကစၢ်ခရံာ်မ့ၢ်ဟဲလီၤခံဘျီတဘျီန့ၣ် ဆိကမိၣ်ကွၢ် နကကဲထီၣ်တၢ်ဒ်လဲၣ်. ကစၢ်ယ့ၣ်ၡူးခရံာ် နကလီၤဂာ်ဒီးပိာ်မုၣ် တလါမူပိာ်မုၣ်ယဲၢ်ဂၤလၢအခီၣ်ကစၢ်ယ့ၣ်ၡူးခရံာ်အကျဲလၢ အသိတလၢဘၣ်, က့ၤတသ့လၢၤဘၣ်, လဲၤတသ့လၢၤဘၣ်န့ၣ် မ့ၢ်တၢ်တခါလၢတနံၤညါအံၤ ပကဘၣ်သ့ၣ်ညါလီၤပသးနီၢ်နီၢ်. အဃိဒီးပလီၢ်ပသးလၢပလီၢ်မံ တချုးပမံဖးလံာ်စီဆှံ ပကဘၣ်မံလၢတၢ်လီၢ်ဖဲလဲၣ် အိၣ်ဝဲဒၣ်လၢလံာ်စီဆှံအပူၤလၢလၢပှဲၤပှဲၤ ကစၢ်ယွၤဟ့ၣ်ဒၣ်. အဃိဒီးတနံၤညါအံၤ ပှၤလၢအတဖးဘၣ်ဒံးလံာ်စီဆှံသ့ၣ်တဖၣ် အိၣ်ဒံးလၢဟီၣ်ခိၣ်လၢပကဖှိၣ်ပဃၢၤအါကံအဃိဒီး တနံၤညါအံၤ ပမၤသးခုကစီၣ် ပမၤတၢ်မနုၤမးမ့ၢ်တဘၣ်နာ်က့န့ၣ် ဟးစိာ်လၢလံာ်စီဆှံတဘ့ၣ်ဒီး ဟးဖးပျးဝဲညါ ပဖးသကိး ပဖးတနံၤနဖးလံာ်စီဆှံလဲၣ် နမ့ၢ်တဖးဝံသးစူၤ ပကဖးသကိး ဖးယကကနၣ် မ့တမ့ၢ်ယကဖး ဖးပှီၢ်ယခံ အအံၤတၢ်သးခုကစီၣ်ဖးဒိၣ်လီၤ. ပှၤကညီတဂၤန့ၣ် ဆီတလဲတၢ်သးသ့လၢ ဖးဘၣ်ကစၢ်ယွၤအကလုၢ်ကထါအဃိလီၤ. တဘၣ်တဲလၢပမၤတသ့မၤတဘၣ်တဂ့ၤ လံာ်စီဆှံအပူၤန့ၣ် မ့ၢ်တၢ်ဆီတလဲပတၢ်အိၣ်မူလီၤ. အဃိဒီးတၢ်ဂ့ၢ်တၢတမံၤန့ၣ် ပလီၢ်ပသးလၢပလီၢ်မံ တဂီၤညါအံၤဒ်ပမံပၢၢ်ထီၣ်ဂ့ၤဂ့ၤဘၣ်ဘၣ် ဘၣ်ဆၣ်မနၤပမံဒ်လဲၣ်. မနၤနမံမံဘၣ်လၢတၢ်လီၢ်လၢတဘၣ်ယွၤအသးဒီးနပၢၢ်ထီၣ်ဂ့ၤဂ့ၤန့ၣ် သ့ၣ်ညါလၢကစၢ်ယွၤအဲၣ်နၤအဃိဒီး တဟ့ၣ်နၤတၢ်စံၣ်ညီၣ်ဒံးဘၣ် ဒီးတဆၢဝဲလၢ အဲၣ်နၤအဃိဒီးနကဘၣ်ထးမံလၢတၢ်လီၢ်ဝဲအံၤဘၣ်နီၤ ဆၢဝဲဒၣ်လၢနနၢ်ဟူလံအဃိဒီးနကပီၢ်ယၢ်လီၤက့ၤနသးန့ၣ် မ့ၢ်ပတၢ်ဒုးသ့ၣ်နီၣ်လီၤပသးလၢမုၢ်ဂီၤနၤလံလီၤ. တၢ်ဂ့ၢ်ခံဘီတဘီ ဘၣ်ပလီၢ်ပသးလၢတၢ်အီၣ် ပတၢ်အီၣ်မူအဆၢကတီၢ်န့ၣ် ပအီၣ်ဒၣ်အဆၢကတီၢ်အိၣ်ဝဲကိးဂၤဒဲးလီၤ. ပဘၣ်ပလီၢ်ပသးတၢ်အီၣ်နီၤ. ပမ့ၢ်ကွၢ်လၢလံာ်ဒၤနံးယ့လးအဆၢဒိၣ် 5 ပမ့ၢ်ဖးကွၢ်ဒီဆၢန့ၣ် စီၤပၤအိၣ်ဝဲဒၣ်တဂၤ အမံၤလၢဘ့းလၡါစၢ် အဝဲမၤဝဲဒၣ်ဟါတၢ်အီၣ်တခါန့ၣ် တၢ်အီၣ်ဝဲန့ၣ်ဒ်အလုၢ်အပှ့ၤကအိၣ်ထဲလဲၣ်, ပှၤအီၣ်လၢအအီၣ်သကိးန့ၣ် တၢ်လၢအီသ့ၣ်တဖၣ်စ့ၢ်ကီး ကမ့ၢ်ပှၤလၢအလီၢ်အလၤအိၣ်ထဲလဲၣ်ဒ်ပတဲတဘၣ်ဘၣ်. စိၤဆၢကတီၢ်ခဲနံၣ်ခါဒ်ကမ့ၢ်ပှၤလၢအဒိၣ်ကတၢၢ်ထီကတၢၢ် ပှၤလၢအပြၢဒီးဒ်ကတန့ၢ်ဘၣ်ဒ်ပနၢ်ပၢၢ်သ့လီၤနီၤ. ဘၣ်ဆၣ်လၢတၢ်အီၣ်ဖိအကတီၢ်န့ၣ်နီၤ တၢ်စုဟဲလီၤတခီဒီးကွဲးအသးဒီး အတၢ်အီၣ်မူန့ၣ် တုၤဆူတၢ်ဟးဂီၤလၢတဖျါမဲာ်အပူၤလီၤ. အဃိတနံၤညါအံၤ နၤဒီးယၤစ့ၢ်ကီး ပလီၢ်ပသးလၢပတၢ်အီၣ် တၢ်ဘျုးလီၤပကအီၣ်မၤတဂ့ၤ, တၢ်အီၣ်ဝဲအံၤဘၣ်ကစၢ်ယွၤအသး တဘၣ်ကစၢ်ယွၤအသးန့ၣ် တမ့ၢ်လၢပၢ်ဧၢစံးဘျုးနၤလၢတၢ်အီၣ်လီၤပအီၣ်လီၤတဂ့ၤ. ဆိကမိၣ်ကွၢ်တၢ်အီၣ်လၢနကအီၣ်ခဲန့ၣ် လံာ်စီဆှံပူၤန့ၣ် မၢပအီၣ်ကစီဒီဧါ မၢပတအီၣ်ဧါ ဒ်ကွဲးဃာ်ဝဲလီၤတံၢ်လီၤဆဲး, နတဖးလံာ်စီဆှံ နတသ့ၣ်ညါဘၣ်. အဃိဒီးတၢ်သးခုကစီၣ်အတၢ်မၤန့ၣ် မ့ၢ်တၢ်ဒုးမၢပှၤဖးဘၣ်လံာ်စီဆှံဒီး ပှၤကပီၢ်ယၢ်လီၤက့ၤပသးအဂီၢ်အဃိဒီး တနံၤညါအံၤ ပမၤသ့တသ့ လံာ်စီဆှံန့ၣ်ဖးအစီၣ်ဒီး ပမၢပှၤဖးဒ်ယဆိကမိၣ် ပမၤကသ့လီၤမ့ၢ်နီၤ. အအံၤတခါမးတမ့ၢ်တၢ်ဝံတၢ်ဃၢန့ၣ်နီၤ. အဃိဒီးတနံၤညါအံၤ တၢ်အီၣ်တၢ်အီအဃိဒီးတၢ်တဖျါမဲာ်အပူၤ ကဲ ပစံးဒၣ်ဒ်ပအီၣ်တၢ်အီလၢတဘၣ်ယွၤအသးအခါ ကစၢ်ယ့ၣ်ၡူးခရံာ်မံၤခံဘျီတဘျီ ပက့ၤပိာ်အခံတသ့ဘၣ်. ဘၣ်မနုၤပသိတပှဲၤဘၣ်, ပလဲၤပှ့ၤသိတသ့လၢၤဘၣ်, တၢ်ဆၢကတီၢ်တအိၣ်လၢၤဘၣ်. အဃိဒီးတနံၤညါအံၤ မ့ၢ်တၢ်ဒုးသ့ၣ်နီၣ်လီၤက့ၤသးလၢ ပကအီၣ်သကိး တၢ်အီၣ်လၢအဘၣ်ကစၢ်ယွၤအသး ပကပလီၢ်ပသးလၢပတၢ်အီၣ်စ့ၢ်ကီးန့ၣ်တက့ၢ်. တနံၤညါအံၤ ခဲက သုက့ၤလီၤဘၣ်သုကအီၣ်အဂီၤတၢ်အီၣ်န့ၣ် စးထီၣ်ကၠီၣ်လိသုသး ကွၢ်တၢ်အီၣ်ဝဲအံၤလီၤဃီန့ၣ် လံာ်စီဆှံပူၤမ့ၢ် ပကြၢးအီၣ်ဧါ ပတကြၢးအီၣ်ဧါ, ဝံၤမး ဝံၤမးအီၣ်အီၤ တုၤနအီၣ်လၢတၢ်အီၣ်လၢအဘၣ်ကစၢ်ယွၤအသးန့ၣ် တဆူးတဆါဘၣ်, နပှဲၤဒီးဂံၢ်ဒီးဘါ. တနံၤညါအံၤ ခီဖျိလၢတၢ်ဆူးတၢ်ဆါန့ၣ် ဟဲမၤတံာ်တာ်ပှၤခီဖျိလၢတၢ်အီၣ်သ့ၣ်တဖၣ်အဃိ, အဃိဒီးတနံၤညါအံၤ အလီၢ်အိၣ်ဒိၣ်မး လၢပဘၣ်ပလီၢ်ပသးလၢတၢ်အီၣ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢဘီတဘီ ပဘၣ်ပလီၢ်စ့ၢ်ကီးပသးလၢပတၢ်မၤ, ပမၤတၢ်အိၣ်ကိးဂၤဒဲး ပတၢ်မၤကိးဂၤဒဲးလီၤ ပအိၣ်ဒီးစုထံၣ်န့ၣ်တၢ်မၤ, ဘၣ်ဆၣ်ပဘၣ်ပလီၢ်ပသးလၢပတၢ်မၤနီၤ. အဃိဒီးတနံၤညါအံၤ ပမ့ၢ်ကွၢ်လၢ 1 မိၤၡ့ အဆၢဒိၣ် 11 အဆၢဖိ 8 န့ၣ် ပှၤတဖုန့ၣ် လၢအန့ၣ် တၢ်အဲၣ်တၢ်ကွံဒီးတၢ်မၤသကိးတၢ်ဂ့ၤဂ့ၤပူၤန့ၣ် ဘှီဒီးပသ့တၢ်ထီၣ်ထီတဖျၢၣ်နီၤ, တၢ်ထီၣ်ထီဖးဒိၣ်တဖျၢၣ်လီၤ. ဘၣ်ဆၣ်ဒီး လံာ်စီဆှံတဲဝဲဒၣ် ဒီးယွၤမၤလီၤပြံလီၤပြါအီၤလၢဟီၣ်ခိၣ်ချၢ ဘၣ်မနုၤအဃိလဲၣ် အတၢ်မၤန့ၣ်တဘၣ်ယွၤအသး, အတၢ်မၤန့ၣ်မၤဝဲလၢတၢ်အဲၣ်တၢ်ကွံပူၤလီၤ, မၤသကိးဝဲလၢတၢ်တဖျၢၣ်ဃီလီၤ. ဘၣ်ဆၣ်မ့ၢ်ဝဲဒၣ်တၢ်မၤလၢအထီဒါယွၤ. အဃိဒီးတနံၤညါအံၤ နၤဒီးယၤစ့ၢ်ကီး ပအိၣ်ဒီးတၢ်မၤလီၤ. ပကမၤသကိးလီၤ, ပကမၤလၢလၢာ်ဂံၢ်လၢာ်ဘါလီၤ, ပကမၤလၢတၢ်အဲၣ်တၢ်ကွံပူၤလီၤ, လဲၤထီၣ်လဲၤထီလီၤ. ဘၣ်ဆၣ် တၢ်မၤလၢပမၤအီၤအံၤ မ့ၢ်တၢ်မၤလၢ ကစၢ်ယွၤမၢပမၤ မ့ၢ်တၢ်မၤလၢအထီဒါယွၤလဲၣ်. ဘၣ်ဆၣ်ဒ်ပတဲတ့ၢ်အသိးလီၤ, ပယီၤကိးဝဲဒၣ်လၢ ကျေးဇူးတော်ကာလ တၢ်ဘျုးတၢ်ဖှိၣ်အဆၢကတီၢ်အံၤ နကမၤတၢ်ဒ်လဲၣ် ကစၢ်ယွၤဟ့ၣ်နၤတၢ်ပျဲ သ့ၣ်ညါ, သ့ၣ်ညါနီၤ, နကဘၣ်သ့ၣ်ညါလီၤဒၣ်နသးလၢ ယမၤတၢ်ဝဲအံၤအဃိဒီးယအီၣ်ဘၣ်, တၢ်မၤဝဲအံၤတဘၣ်ကစၢ်ယွၤအသးဘၣ်, ဘၣ်ဆၣ်ယမၤအဃိဒီး ယအီၣ်ဘၣ်အီဘၣ်ယံၤဖိဃီဖိဘၣ်လုၢ်ဘၣ်စိးဂ့ၤ, ဘၣ်ဆၣ်မ့တမ့ၢ်တၢ်ဘၣ်ယွၤအသးန့ၣ် တနံၤညါအံၤပာ်တ့ၢ်, မၤလၢဆူညါတဂ့ၤ, လၢတဖျးမဲာ်အပူၤန့ၣ် ကစၢ်ယွၤမၤဟီၣ်က့ၤ, လၢတဖျးမဲာ်အပူၤန့ၣ် ကစၢ်ခရံာ်မွဲလီၤခံဘျီတဘျီန့ၣ် နကအိၣ်တ့ၢ်ဒ်သိး တလါမုၢ်စီဆှံယဲၢ်ဂၤလၢအသိ နတမၤပှဲၤကနသးလၢသိန့ၣ် အဝဲအံၤမ့ၢ်တဂီၤညါအံၤ, ဒီးမ့ၢ်စ့ၢ်ကီးတၢ်တခါလၢပနၢ်ဟူခဲအံၤခဲအံၤလီၤမး, ဘၣ်ဆၣ်မ့ၢ်ဒၣ်ပဒုးသ့ၣ်နီၣ်လီၤက့ၤကဒီးပသးအသီတဘျီလၢပသးပ့ၤနီၣ်တၢ်ဆူၣ်အဃိနီၤ, အဃိဒီးပလီၢ်စ့ၢ်ကီးပသးလၢပတၢ်ဖံးတၢ်မၤနီၤ, ပတၢ်မၤ ပှၤလၢအဘၣ်ထွဲဒီးပှၤသ့ၣ်တဖၣ်နီၤ အဝဲအံၤန့ၣ်မ့ၢ်တၢ်ကါဒိၣ်ဒိၣ်မးအဃိဒီး တၢ်မၤလၢအဘၣ်ယွၤအသးန့ၣ်ဒ်လဲၣ်, တၢ်မၤလၢအထီဒါယွၤန့ၣ်ဒ်လဲၣ်စ့ၢ်ကီး အိၣ်ဒၣ်လၢလံာ်စီဆှံအပူၤလီၤ. တဘၣ်သံကွၢ်မတၤမးတဂ့ၤ, ဖးလံာ်စီဆှံ, ဖဲတချုးဖးအခါ နဖးအီၤလၢတၢ်ခိၣ်တီမနုၤလဲၣ် နသံကွၢ်ကစၢ်ယွၤ, ကစၢ်ယွၤအခဲအံၤယအဲၣ်ဒိးဖးနကလုၢ်ကထါ, တၢ်ဂ့ၢ်အခိၣ်တီဘၣ်ဃးဒီးတၢ်မၤ, တၢ်မၤလၢအဘၣ်နသး ဒ်သ့ၣ်ညါယၤ တဲဒ်န့ၣ်ဝဲဖးနကထံၣ်လီၤ. တၢ်မၤလၢအဘၣ်အတဘၣ်နသးအသးသ့ၣ်တဖၣ်ဒီး မ့မ့ၢ်အတဘၣ်အသးထီဒါဒီးမၤလၢၤတဂ့ၤ. ဒီးတၢ်ဂ့ၢ်လွံၢ်ဘီတဘီ ပဘၣ်ပလီၢ်စ့ၢ်ကီးပသးလၢပတၢ်လဲၤလီၤ. တနံၤညါအံၤပတၢ်အိၣ်မူန့ၣ် ပလဲၤတၢ်က့ၤတၢ်ကိးဂၤဒဲးလီၤ. မ့ၢ်တဲလၢကျဲကီကျဲခဲဒ်လဲၣ်ဘၣ်ဆၣ်သနာ်က့ဒီး တၢ်ဂ့ၢ်န့ၣ်ပၢၢ်ထီၣ် တၢ်လဲၤ ပကဘၣ်လဲၤတၢ်လီၤ. ပဘၣ်လဲၤတၢ်အဃိဒီးတနံၤညါအံၤန့ၣ် ပဘၣ်ပလီၢ်ပသးလၢပတၢ်လဲၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲ ယိၤနါ ဆၢဒိၣ် 1 ဆၢဖိ 3 တုၤလၢ 4 ဒ်ပထံၣ်ဘၣ်တၢ်လဲၤဖိတခါအံၤ ကဲထီၣ်တၢ်ကီတၢ်ခဲလၢအဂီၢ်ယီၤ ပှၤဂီၢ်ယီၤမ့ၢ်နီၤ. ဘၣ်ဆၣ်ဒီးစီၤယိၤနါဂဲၤဆၢထၢၣ်ဒ်သိးအကဃ့ၢ်တၢ်လၢယွၤအမဲာ်ညါဆူတၢ်ၡူၣ်, ဒီးလဲၤဝဲဆူ ယၤဖိၣ်အပူၤ, ဒီးထံၣ်ဝဲဒၣ်ကဘီတဘ့ၣ်လၢအလဲၤဆူတၢ်ၡူၣ်, ဒီးဟ့ၣ်ဝဲဒၣ်အဘူးအလဲ, ဒီးလဲၤလီၤလၢအပူၤ ဒ်သိးအကလဲၤတၢ်ဒီးပှၤတဖၣ်ဆူတၢ်ၡူၣ်လၢယွၤအမဲာ်ညါလီၤ. ဒီးယွၤမၢလီၤကလံၤမုၢ်ဖးဒိၣ်ဆူပီၣ်လဲၣ်, ဒီးကလံၤမုၢ်လၢာ်ပီပူၤဒီးကဘီန့ၣ် ဟူးဝးဝဲဒီးဟးဂီၤဝဲလီၤ. အဝဲအံၤစ့ၢ်ကီး အတၢ်လဲၤအီၤန့ၣ် မ့ၢ်ဝဲဒၣ်တၢ်လဲၤလၢအဟးဃ့ၢ်ပူၤဝဲဒၣ်ကစၢ်ယွၤအတၢ်ဘၣ်အသး, တၢ်လဲၤလၢတဘၣ်ယွၤအသး. တနံၤညါအံၤ ပလဲၤတၢ်က့ၤတၢ်ကီလဲၣ်, ပမ့ၢ်လဲၤတၢ်လၢတၢ်ဘၣ်ယွၤအသးဒီး တဘၣ်တၢ်နီတမံၤ. အဃိဒီးပတၢ်လဲၤအံၤဘၣ်ယွၤအသးတဘၣ်ယွၤအသးစ့ၢ်ကီး အိၣ်ဒၣ်လၢလံာ်စီဆှံပူၤလီၤ. အဃိဒီးပသးခုသ့ ပသးခုတသ့န့ၣ် အိၣ်ဒၣ်လၢပဖးလံာ်စီဆှံဒီးပမူထွဲအပူၤလီၤ. အဝဲအံၤမ့ၢ်ဝဲဒၣ်တၢ်သးခုကစီၣ်လီၤ. အဃိဒီးတနံၤညါအံၤ ဒ်စီၤယိၤနါအတၢ်လဲၤတဘျီညါအံၤ တမ့ၢ်တၢ်လဲၤလၢအဘၣ်ယွၤအသးအဃိန့ၣ်ဒီး တမ့ၢ်ထဲအဝဲဘၣ်ကီဘၣ်ခဲတဂၤဘၣ်. ပှၤလၢခိၣ်ဃၢၤသ့ၣ်တဖၣ်ဘၣ်ကီဘၣ်ခဲ, အဝဲတနံၤညါအံၤဘၣ်တဘၣ်မ့ၢ်ပခိၣ်ပဃၢၤသ့ၣ်တဖၣ်ဘၣ်ကီဘၣ်ခဲ အီၣ်တလၢကူတပှဲၤ ဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်န့ၣ် မ့ၢ်လၢပဃိဧါ, မ့ၢ်လၢပဃိဧါ, မ့ၢ်လၢပဃ့ၢ်သဒၣ် ပလဲၤတၢ်သ့ၣ်တဖၣ်န့ၣ် တဘၣ်ကစၢ်ယွၤအသးအဃိဧါ, အလီၢ်လၢပကဘၣ်ဆိကမိၣ်က့ၤ ပလဲၤတၢ်မ့ၢ်ဘၣ်ကစၢ်ယွၤအသးဒ်န့ၣ် ပှၤလၢအလဲၤသကိးတၢ်ဒီးပှၤသ့ၣ်တဖၣ်အံၤ ကပီၢ်ယၢ်လီၤက့ၤအသးလီၤ. စီၤယိၤနါက့ၤလဲၤက့ၤတၢ်ဒ်တၢ်ဘၣ်ယွၤအသးတဘျီဃီန့ၣ် လဲၤတၢ်ဆံးနၤစိၤလီၤမး တလဲၤဝဲလၢတၢ်သးအိၣ်ဘၣ်. ဘၣ်ဆၣ်သနာ်က့ဒီး ပှၤနံၤနဝ့ဖိပီၢ်ယၢ်လီၤက့ၤအသးဒီတဝ့ၢ်လီၤ. မ့ၢ်လၢနၢ်ဟူဝဲဒၣ်ကစၢ်ယွၤကလုၢ်ကထါ, အဃိဒီးပှၤကနၢ်ဟူကစၢ်ယွၤကလုၢ်ကထါန့ၣ် မ့ၢ်တၢ်အကါဒိၣ်ဒိၣ်မးလီၤ. ကစၢ်ယွၤအကလုၢ်ကထါန့ၣ် တဘၣ်ဃးဒီးပစံၣ်တဲၤတဲလီၤတၢ်သ့ဘၣ်, တဘၣ်ဃးဒီးပစံၣ်တဲၤတဲလီၤတၢ်မုာ်ဘၣ်, ဘၣ်ဃးဒၣ်လၢ ပှၤကဖးဘၣ်လံာ်စီဆှံ. ကစၢ်ယွၤအကလုၢ်ကထါန့ၣ်မ့ၢ်ဒၣ်လံာ်စီဆှံလီၤ. ပမ့မ့ၢ်ပှၤမၤတၢ်ဃုကစီၣ်န့ၣ် မ်ပကဒုးဖးပှၤကညီလၢလံာ်စီဆှံဒီး မ့ၢ်နၢ်ဟူဘၣ်လံာ်စီဆှံဒီး မ့ၢ်ဆီတလဲအသးဒ်သိးပှၤနံၤနဝ့ဖိဒီးဝံၤလီၤ. အနံၤမ့ၢ်ပဆှၢပှၤဆူယွၤအဂီၢ်ထံးလီၤ. အဃိဒီးပတၢ်လဲၤသ့ၣ်တဖၣ်, ပတၢ်လဲၤသ့ၣ်တဖၣ်အံၤတနံၤညါအံၤ မ့ၢ်တၢ်လဲၤလၢအဘၣ်ယွၤအသး တဘၣ်ယွၤအသးန့ၣ် အလီၢ်အိၣ်ဒိၣ်မးလၢပကဘၣ်ပလီၢ်ပသး. ပအိၣ်ဒီးပှၤကိးပှၤဒီးပပိာ်လီၤပခံဒီးပလဲၤလၢ အလီၢ်အိၣ်ဒိၣ်မးလၢပဘၣ်ပလီၢ်ပသး တချုးလၢပလဲၤဖးလံာ်စီဆှံ သံကွၢ်ကစၢ်ယွၤ, တၢ်လဲၤဝဲအံၤမ့ၢ်ဘၣ်နသးကစီဒီး ယအဲၣ်ဒိးသ့ၣ်ညါကတိၤတၢ်ဒီးယၤ ဝံၤမးဖး နကထံၣ်တၢ်လဲၤဝဲအံၤ မ့ၢ်ဘၣ်ကစၢ်အသးဒီးလဲၤ, မ့ၢ်တဘၣ်ကစၢ်အသးဒီးလဲၤတဂ့ၤ. တဘၣ်ကစၢ်အသးအဃိ နမ့ၢ်လဲၤဒီးတမ့ၢ်ထဲနၤတဂၤဘၣ်, ပှၤလၢအလဲၤသကိးတၢ်ဒီးနၤသ့ၣ်တဖၣ်စ့ၢ်ကီး ကဘၣ်ကီဘၣ်ခဲဝဲဒၣ်န့ၣ် မ့ၢ်တၢ်ဒ်ပလီၢ်ပသး တၢ်ဒ်သ့ၣ်နီၣ်လီၤက့ၤပသးလၢမုၢ်ဂီၤနၣ်ရံၣ်စ့ၢ်ကီးန့ၣ်လီၤ. ဒီးယဲၢ်ခါတခါန့ၣ် ပဘၣ်ပလီၢ်ပသးစ့ၢ်ကီးလၢပချုးအဆၢကတီၢ်လီၤ. ပချုးအဆၢကတီၢ်လီၤပျံၤဒိၣ်မးလီၤ. ပကအိၣ်စ့ၢ်ကီးဒီးတၢ်ဆၢကတီၢ်လၢပချုးတဘျီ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 ဒ်ကအိၣ်လီၤမ့ၢ်နီၤ. ပှၤတဂၤတဂၤ တၢ်မၤမူအနာ်က့ထဲလဲၣ်မ့ၢ်နီၤ. 15 မံးနံးဖိဧါ, မံးနံး 20 ဖိဧါ, ပချုးသ့နီၤ. လၢပချုးအဆၢကတီၢ်ဖိန့ၣ်န့ၣ် ပမၤကမၣ်တၢ်သ့နီၤ. အဃိဒီးပဘၣ်ပလီၢ်ပသး လၢလံာ်စီဆှံပူၤဒီးပာ်ဖျါဝဲဒၣ်လၢ 2 ၡမူၤအ့လးအဆၢဒိၣ် 11 ပူၤမ့ၢ်နီၤ. 2 ၡမူၤအ့လးအဆၢဒိၣ် 11 ပမ့ၢ်ဖးပကထံၣ်ဘၣ်လီၤ. ပှၤလၢအမ့ၢ်ဝဲဒၣ်ကစၢ်ယွၤဃုအီၤ ကစၢ်ယွၤဃုထၢအီၤ စီၤဒၤဝံးလီၤ. ကစၢ်ယွၤပာ်ထီၣ်ထီအီၤလီၤ. ဘၣ်ဆၣ်တၢ်တနံၤန့ၣ်ချုးဝဲဒၣ် တလဲၤတၢ်ဒုးဘၣ်, ချုးဝဲဒၣ်ဒီးအိၣ်လၢနီပူၤဒီးတၢ်မၤသးဒီးပသ့ၣ်ညါကိးဂၤဒဲး ပတတဲလၢၤဘၣ်နီၤ. အဃိဒီး ပချုးအခါစ့ၢ်ကီးအလီၢ်အိၣ်လၢပကဖး ကစၢ်ယွၤအကလုၢ်ကထါလီၤ. ပချုးအဆၢကတီၢ်ခဲအံၤန့ၣ် မ်ပသုတချုးလၢ ယချုးအဃိဒီး ဖဲပှၤဟဲကွဲပှၤလီန့ၢ်ပှၤဒီး ပသုတပိာ်ဘၣ်ပှၤခံတဂ့ၤအဂီၢ်နီၤ, မ့ၢ်တၢ်အကါဒိၣ်ဒိၣ်မး. အဃိဒီးတနံၤညါအံၤမ့ၢ်ဒၣ် တၢ်ဒုးပလီၢ်ပသးလီၤနီၤ, တၢ်ဒုးပလီၢ်လီၤပသးလီၤ. အဃိဒီးတနံၤညါအံၤဖဲပချုးအခါန့ၣ် အါတက့ၢ်တၢ်မၤသးဒီးပှၤန့ၣ် ပမ့ၢ်ချုးန့ၣ် ဖဲမတၤဟဲကိးပှၤ ဖဲမတၤဟဲကွဲပှၤဒီး ပအဲၣ်ဒိးလဲၤ ပအဲၣ်ဒိးမၤစ့ၢ်ကီးတၢ်ဒီးအဝဲ အဝဲအံၤန့ၣ် အါတက့ၢ်တၢ်မၤသးဒီးပှၤနီၤ. အဃိဒီးတနံၤညါအံၤ ပကပလီၢ်ပသး, ယဲစ့ၢ်ကီးယပလီၢ်ယသး, ဖဲယချုးအခါန့ၣ် ယပလီၢ်ယသးဒိၣ်န့ၢ်ဒ်ယမၤတၢ်. အဃိဒီးတနံၤညါအံၤ ဖဲပချုးအခါန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ယချုးအခါယကဘၣ်မၤမနုၤလဲၣ်, ယကသ့ၣ်ညါအဂီၢ် ပကဃုလၢလံာ်စီဆှံပူၤ မ့ၢ်တၢ်ဒုးသ့ၣ်နီၣ်လီၤစ့ၢ်ကီးပသးလၢမုၢ်ဂီၤနၣ်ရံၣ်န့ၣ်လီၤ. ဒီးဃုခါတခါ ပဘၣ်ပလီၢ်ပသးလၢပတၢ်စံးတၢ်ကတိၤ, ပဘၣ်ပလီၢ် ပဝဲသ့ၣ်ပတၢ်အိၣ်မူအပူၤန့ၣ် ပကအိၣ်ဒီးပကတိၤတၢ်, တဂၤတဂၤပမ့ၢ်ထံၣ်လီၤပသးန့ၣ်ဒီး ပရ့လိာ်ဘၣ်ပသးသ့ခီဖျိတၢ်လၢပကတိၤတၢ်, ပမ့ၢ်တကတိၤတၢ်ဒီးပှၤကဆိကမိၣ်ဝဲပှၤတမျိုး. အဃိဒီးလၢပတၢ်စံးတၢ်ကတိၤသ့ၣ်တဖၣ်အဃိဒီး တၢ်တဖျးမဲာ်အပူၤန့ၣ် တၢ်ကဲထီၣ်သးဒီးပှၤသ့ဝဲဒၣ်စ့ၢ်ကီးလီၤ. ပထံၣ်ဘၣ်ဝဲဒၣ်လၢ ဒၤနံးယ့လးအဆၢဒိၣ် 4 အဆၢဖိ 30 ဒီး 31 ဖဲန့ၣ်န့ၣ် စီၤပၤဖးဒိၣ်တဂၤလီၤ. စီၤပၤလီၤဘီလီၤမုၢ်, စီၤပၤလၢအလီၤဘီလီၤမုၢ်တဂၤန့ၣ် အဝဲတဲဝဲဒၣ်တၢ်မနုၤလဲၣ်. ဒၤနံးယ့လးအဆၢဒိၣ် 4 အဆၢဖိ 30, 31 န့ၣ်တဲဝဲဒၣ်, စီၤပၤကတိၤတၢ်ဒီးစံးဝဲဒၣ်, အဝဲအံၤမ့ၢ်ဘၤဘူၤလိၣ် ဖးဒိၣ်လၢယတ့ယဲ, လၢယစိဒိၣ်ယကမီၤထီ, တဲဝဲဒၣ် လၢယတ့ယဲ, လၢယစိဒိၣ်ယကမီၤထီ, ဒီးလၢယကဟုကညီၤ အလၤအကပီၤအဂီၢ်, လၢဘီမုၢ်အဟံၣ်အဂီၢ် တမ့ၢ်ဘၣ်. အဝဲတဲ ပတြၢၤလီၤအသးလီၤ, တသ့ၣ်ညါလၢကစၢ်ယွၤဘၣ်. လၢအတၢ်ကတိၤအပူၤန့ၣ် ပတြၢၤလီၤဒၣ်အသးလီၤ, ပာ်ထီၣ်ထီဒၣ်အသးဒီး အဲၣ်ဒိးဒုးသ့ၣ်ညါဝဲဒၣ်ပှၤကညီလၢအတၢ်မ့ၢ်တၢ်. ဒီးလံာ်စီဆှံတဲဝဲဒၣ်လၢ လီၤပျံၤဒိၣ်မးလီၤ. ဒီးတၢ်ကတိၤန့ၣ်အိၣ်ဒံးလၢစီၤပၤအထးခိၣ်အဖၢမုၢ်ဒီး, တၢ်ကလုၢ်သီၣ်ထီၣ်လၢမူခိၣ်စံးဝဲဒၣ်, စီၤပၤနဘူၤခၣ်နံစၢ်ဧၢ, တၢ်စံးဘၣ်နၤ ဘီမုၢ်န့ၣ်ဟးထီၣ်လၢနၤလံ. လီၤပျံၤလီၤ. ကတိၤတၢ်မးတဝံၤဒံးဘၣ်လီၤ. ကတိၤတၢ်အဆၢကတီၢ်ဖိလီၤ. တၢ်လၢအအိၣ်ဒီးသ့ၣ်တဖၣ် လီၤမၢ်ဝဲဒၣ်ခဲလၢာ်. အဃိဒီးတနံၤညါအံၤ လၢပတၢ်စံးတၢ်ကတိၤအဃိဒီး လၢတဖျးမဲာ်အပူၤန့ၣ် တၢ်လၢပဃုပာ်အီၤအါအါဂီၢ်ဂီၢ်သ့ၣ်တဖၣ် လီၤမၢ်ဝဲဒၣ်သ့လီၤ. အဃိပဘၣ်ပလီၢ်ပသးလၢပတၢ်စံးတၢ်ကတိၤ. အဃိဒီးတနံၤညါအံၤမ့ၢ်ဒၣ်တၢ်ဒုးသ့ၣ်နီၣ်လီၤက့ၤပသးလီၤ. တဂၤဒီးတဂၤပတၢ်ရ့လိာ်ပသးလၢမ့ၢ်ဒၣ်လၢတၢ်စံးတၢ်ကတိၤလီၤ. အဃိဒီးမ်ပကစံးကတိၤတၢ်ကတိၤလၢအအိၣ်ဒီးအယၢၤ, တၢ်ကတိၤလၢပှၤနၢ်ဟူဒီးကဲထီၣ်တၢ်ဂံၢ်တၢ်ဘါ, တၢ်ကတိၤလၢပှၤနၢ်ဟူဒီးကဲထီၣ်တၢ်သးခု, တၢ်ကတိၤအဂ့ၤကတၢၢ်န့ၣ် မ့ၢ်ဒၣ်တၢ်သးခုကစီၣ်လီၤ. တၢ်သးခုကစီၣ်န့ၣ်မ့ၢ်ဒၣ်ကစၢ်ယွၤအကလုၢ်ကထါလီၤ. အဃိဒီးတနံၤညါအံၤလၢပတၢ်စံးတၢ်ကတိၤန့ၣ် မ်ပကဆိကမိၣ်က့ၤ တၢ်သးခုကစီၣ်ပာ်အီၤဧါ လၢပတၢ်ကတိၤကျါ. တၢ်သးခုကစီၣ်မ့ၢ်တပာ် ပမ့ၢ်ပံးဃာ်ပထးခိၣ်ဒီးကဂ့ၤလီၤ. ပှၤမ့ၢ်ဆိကမိၣ်ပှၤလၢ နဘၣ်ဒၣ်မနုၤ နတအဲၣ်ဒိးကတိၤတၢ်ဒီးပှၤအံၤ, နပာ်ထီၣ်ထီနသး ပှၤမ့ၢ်ဆိကမိၣ်ဆိကမိၣ်ဒၣ်ဝဲတလိၣ်ဘၣ်နီၤ. ပတၢ်ကတိၤသုတကမၣ်လံဒီး သုတမ့ၢ်တၢ်ကတိၤလၢအလုၢ်တအိၣ်အပှ့ၤတအိၣ်တဂ့ၤအဂီၢ်န့ၣ် မ့ၢ်တၢ်အကါဒိၣ်လီၤ. ဖဲပကတိၤတၢ်ဒ်သိးစီၤပၤနဘူၤခၣ်နံစၢ်အခါ ကစၢ်ခရံာ်မုၢ်ဟဲခံဘျီတဘျီန့ၣ် တၢ်ကမၤအသးဒီးပှၤဒ်လဲၣ်. ဖဲပကကတိၤတၢ်တဘျီန့ၣ် တၢ်ခဲလၢာ်န့ၣ် တနံၤညါအံၤ ပမ့ၢ်ပှၤလၢအမုၢ်လၢ်ကစၢ်ခရံာ်အတၢ်ဟဲခံဘျီတဘျီကိးဂၤဒဲးအဃိဒီး ပကဘၣ်မုၢ်လၢ်ဒၣ်တၢ်ဝဲန့ၣ်လီၤ. ယမၤတၢ်ဝဲအံၤန့ၣ် ကစၢ်ခရံာ်မုၢ်ဟဲခံဘျီခဲအံၤ ယကမၤဒ်လဲၣ်. ယကတိၤတၢ်ဒ်အံၤန့ၣ် ကစၢ်ယ့ၣ်ၡူးခရံာ်မုၢ်ဟဲခံဘျီတဘျီခဲအံၤ ပကမၤဒ်လဲၣ်. အဝဲအံၤန့ၣ်မ့ၢ်တၢ်တခါလၢ ပဘၣ်ပလီၢ်ပသးလီၤ. ဒီးနွံခါတခါ ကတၢၢ်တခါလီၤ တၢ်ဂ့ၢ်ဒ်အိၣ်အါဒိၣ်မးလီၤ. ဘၣ်ဆၣ်ခီဖျိတၢ်ဆၢကတီၢ် ပမ့ၢ်က့ၤဖးဝဲလံာ်စီဆှံ ပသ့ၣ်ညါလီၤ. တၢ်လၢပဘၣ်ပလီၢ်ပသးသ့ၣ်တဖၣ်အိၣ်ဝဲအါမးလီၤ. ဘၣ်ဆၣ်နွံခါတခါ ကတၢၢ်တခါန့ၣ် ပဘၣ်ပလီၢ်ပသးလၢပဘူၣ်ထီၣ်ဘါထီၣ်တၢ် အခဲအံၤန့ၣ်မ့ၢ်ဝဲဒၣ်ပဘူၣ်ထီၣ်ဘါထီၣ်တၢ်အဆၢကတီၢ်လီၤ. ဒ်န့ၣ်အသိးလီၤ. ပဝဲသ့ၣ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အိၣ်ဒီးပတၢ်ဘူၣ်ထီၣ်ဘါထီၣ်, ပှၤလၢအတသ့ၣ်ညါယွၤသ့ၣ်တဖၣ်စ့ၢ်ကီးနာ်က့ အိၣ်ဒီးအတၢ်ဘူၣ်ထီၣ်ဘါထီၣ်လီၤ. ဘၣ်ဆၣ်ပဘၣ်ပလီၢ်ပသး လၢပတၢ်ဘူၣ်ထီၣ်ဘါထီၣ်ဒီး ဝံယၡါယၤအဆၢဒိၣ် 1 အဆၢဖိ 13 ဒ်တဲဘၣ်ပှၤဒ်အံၤလီၤ. ဝံယၡါယၤအဆၢဒိၣ် 1 အဆၢဖိ 13 ဒီး ဟဲစိာ်လၢတၢ်မၤဘူၣ်ကလီကလီတဂ့ၤ. တၢ်ဆိၣ်ကဲၤနၢမူန့ၣ်မ့ၢ်တၢ်သးဘၣ်အၢဒီးယၤ, လါထီၣ်သီအနံၤ, ဒီးအိၣ်ဘှံးအနံၤ, ဒီးကိးဖှိၣ်တၢ်ဒ်န့ၣ်အသိးလီၤ. သုတၢ်အိၣ်ဖှိၣ်ထီၣ်ဘူၣ်ထီၣ်ဘါထီၣ်န့ၣ် မ့ၢ်တၢ်အၢတၢ်သီလီၤ. အဃိဒီးတနံၤညါအံၤ ပဘူၣ်ထီၣ်ဘါထီၣ်တၢ်န့ၣ်မ့ၢ်အီၤ မ့မ့ၢ်လီၤဒ်သိး မူဒါတခါ လုၢ်လၢ်တခါဒ်န့ၣ် မ့ၢ်ဝဲဒၣ်တၢ်အၢတၢ်သီဒီးတၢ်သးဘၣ်အၢလၢ ကစၢ်ယွၤအမဲာ်ညါ လီၤပျံၤဒိၣ်မး. အဃိဒီးတနံၤညါအံၤ တချုးပဟဲဘါယွၤန့ၣ် ပကဘၣ်စံးလီၤက့ၤပသးလီၤ. ယလဲၤလၢတၢ်မနုၤလဲၣ်, ယလဲၤလၢတၢ်ဂ့ၢ်မနုၤလဲၣ်, ယဟဲလၢတၢ်ဂ့ၢ်မနုၤလဲၣ်. အဃိဒီး တနံၤညါအံၤ ပတၢ်ဟဲဝဲအံၤန့ၣ် မ့မ့ၢ်ဒၣ်ဒ်သိးလုၢ်လၢ် လါထီၣ်သီအဃိပဟဲ, အိၣ်ဘှံးနံၤအဃိပဟဲ, တၢ်မၤဘူၣ်အဃိပဟဲစိာ်ဒ်သိးမူဒါအသိးလီၤ. လၢတၢ်သူၣ်တပာ်သးတပာ်အပူၤန့ၣ် တၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ် တၢ်အၢတၢ်သီ, ပဘါယွၤလီၤ. ပတဲလၢပဘါယွၤအခါလီၤ. ယထံၣ်ဘၣ် video ဖိတခါလၢအပျးဝဲဒၣ်ဘၣ်ဃးဒီး န့ၣ် ဆံးစီၣ်ဆ့အဂ့ၢ်န့ၣ် လၢတၢ်ဘါယွၤကၠိပူၤလီၤ ဘၣ်တၢ်ပှၤတပာ်ကိးဂၤဒဲးဘၣ်, ပှၤတပာ်ကိးဂၤဒဲးဘၣ်, ပှၤအိၣ်တ့ၢ်ဝဲဒၣ်တနီၤ ဖဲဖးကွၢ်ဃုဝဲဒၣ် ကွၢ်ဃုဝဲတဘၣ်လၢၤဘၣ်နီၤ, ပျးယံၤပျးယၤနီၤ, အခါဒ်တဘဲၣ်နီၢ်ကီၢ်မ့ၢ်ဒၣ် video ပှၤဒိပျးတၢ်ဒိလီၤန့ၣ်နီၤ. အဃိဒီးတနံၤညါအံၤစ့ၢ်ကီး ခဲအံၤပဘူၣ်ထီၣ်ဘါထီၣ်တၢ်စ့ၢ်ကီး, ပမ့ၢ်ဘူၣ်ထီၣ်ဘါထီၣ်တၢ်လၢမူဒါ, ပမ့ၢ်ဘူၣ်ထီၣ်ဘါထီၣ်တၢ်လၢ န့ၣ် လုၢ်လၢ်ဖိဒ်န့ၣ် ခဲက လၢပဘါတၢ်အဆၢကတီၢ်ဒၣ်လဲာ် ကစၢ်ခရံာ်မ့ၢ်ဟဲ ပအိၣ်ထီၣ်သ့, ပသိတပှဲၤဘၣ်. အဃိဒီးတနံၤညါအံၤ ပကဘၣ်ဘီ, ပကဘၣ်ပလီၢ်ပသးလၢတၢ်ဂ့ၤသ့ၣ်တဖၣ်လီၤ. အဃိဒီးပှၤအံၣ်စရ့လးဖိန့ၣ် ဘူၣ်ထီၣ်ဘါထီၣ်တၢ်ဘၣ်ဆၣ် ကစၢ်ယွၤတဲအီၤလၢသုတၢ်ဘူၣ်ထီၣ်ဘါထီၣ်န့ၣ် မ့ၢ်ဒၣ်တၢ်အၢတၢ်သီလၢယဂီၢ်အသိးဒီး တနံၤညါအံၤနၤဒီးယၤလၢပဟဲဘူၣ်ထီၣ်ဘါထီၣ် တဂီၤညါအံၤစ့ၢ်ကီး, တဂီၤညါအံၤစ့ၢ်ကီး မ့ၢ်ကစၢ်ယွၤကသးခု, မ့ၢ်ကစၢ်ယွၤကတဲလၢတၢ်အၢတၢ်သီလၢယၤလဲၣ်. နမ့ၢ်ဟဲဒၣ်လၢမူဒါဖိအဃိ, နမ့ၢ်ဟဲဒၣ်လၢလုၢ်လၢ်အဃိ, နမ့ၢ်ဟဲဒၣ်လၢနအါနးသရၣ်ဒိၣ်အဃိ, အဆင်တပြေဘၣ်. ကစၢ်ယွၤအဂီၢ်တၢ်သးဘၣ်ဃၢလီၤ. အဝဲမ့ၢ်တၢ်တခါလၢ ပဘၣ်ပလီၢ်ပသးဒိၣ်မး. တဘျီတဘျီတၢ်မူထီၣ်တၢ်တမူထီၣ်သ့ၣ်တဖၣ်န့ၣ် ဘၣ်ထွဲဒီးတၢ်သ့ၣ်တဖၣ်အံၤခဲလၢာ်. အဃိဒီးပမုၢ်လၢ်တၢ်လၢ ကစၢ်ယွၤအအိၣ် အဃိဒီးတနံၤညါအံၤ ပဝဲသ့ၣ်ကိးဂၤဒဲးန့ၣ် ပမ့ၢ်ပှၤလၢအမုၢ်လၢ်ဝဲဒၣ်ကစၢ်ခရံာ်တၢ်ဟဲခံဘျီတဘျီ, ဒီးကစၢ်တၢ်ကတဲာ်ကတီၤန့ၢ်ပှၤမူခိၣ်ဘီမုၢ်ဒီးပမၤတၢ်, အဝဲအံၤန့ၣ်မ့ၢ်တၢ်တခါလၢ ပကဘၣ်ဆိကမိၣ်ဒၣ်တၢ်လၢထးခီဆၢကတီၢ်ဒဲး. ဘၣ်မနုၤအဃိလဲၣ်န့ၣ် ယသ့ၣ်နီၣ်က့ၤတၢ်မၤအသးဒီးယၤလၢယဆံးဒံးအခါ, ယပာ်မၢဝဲဒၣ်ယလဲၤ အန့ၣ်ပာ်ထီၣ်ဝဲဒၣ်ကပံာ်လၢရ့ၣ်ကီၢ်ပူၤလၢပရၢပူၤန့ၣ်, ကပံာ် အခီပညီခူၣ်ယီၢ်ထီၣ်က့ၤရ့ၣ်ကီၢ်န့ၣ်, ဘၣ်ဆၣ်တၢ်မၤဝဲန့ၣ် ယမၤတမုာ်ဘၣ်. ကပံာ်န့ၣ်အိၣ်လၢယကံၣ်ဒုၣ်လၢယယီၢ်ဒ့ ဘၣ်လဲၤလီၤပာ်ထီၣ်လၢယ့ၣ်ဘီန့ၣ် ယဝဲက့ၤလူလီၤ ယမၤတမုာ်ဘၣ်. ဘၣ်ဆၣ်သနာ်က့ဒီး ယပၢ်တဲယၤလၢ ခဲမါကယကလဲၤဆှၢနၤလၢလွတ်လပ်ရေးကွင်း ဖဲန့ၣ်ကလွတ်လပ်ရေးဆၢကတီၢ် ဒီးယကပှ့ၤနၤကျိလၢနတဲနသးလီၤတခိၣ်, အဝဲန့ၣ်ယလဲၤမၤ ယမၤဟီန့ၣ် ယမၤတၢ်လၢကပံာ်ကျါ, ဒီးတၢ်မၤဝဲန့ၣ်န့ၣ် မ့ၢ်တၢ်မၤလၢယမၤအီၤတမုာ်လီၤ. ဘၣ်ဆၣ်ယမၤန့ၣ် ယထံၣ်လီၤလွတ်လပ်ရေးကွင်းတဘ့ၣ်, ယမၤယတထံၣ်ကပံာ်ဘၣ်, ယမၤန့ၣ် ယထံၣ်လွတ်လပ်ရေးကွင်းတဘ့ၣ်ဒီး ယထံၣ်ကျိတခိၣ်လီၤ. န့ၣ် ခဲမါဟါယကမၤန့ၢ်ကျိဝဲန့ၣ်လီၤ. ကျိဝဲန့ၣ် ယမၤမုၢ်န့ၣ် ယဟဲက့ၤဝဲန့ၣ် ယခးပျးယသကိး ပှၤခးခး မုာ်ဘၣ်ယၤ. ယမၤတၢ်မၤလၢ ယမၤအီၤတမုာ်တခါ ဝံၤဒ်လဲၣ်ယတဲတဘၣ်ဘၣ်, ယပၢ်ဟဲကိးယၤ ဖိခွါဘၣ်အံၤဘၣ်အံၤ ဟဲက့ၤလုၢ်ထံလုၢ်နိ ခဲကပကလဲၤတၢ်, ယမၤတမုာ်ဘၣ်နီၤ. အဃိတနံၤညါအံၤ ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ် ပအိၣ်မူလၢဟီၣ်ခိၣ်, ဟီၣ်ခိၣ်တၢ်မၤ မ့ၢ်ဂ့ၤ တၢ်သးခုကစီၣ်အတၢ်မၤဂ့ၤ ပမၤအီၤဒ်ကတမုာ်အီၤဘၣ်. ဘၣ်ဆၣ် ဆိကမိၣ်ကွၢ် မူခိၣ်အသီဟီၣ်ခိၣ်အသီလၢကစၢ်ယွၤကတဲာ်ကတီၤန့ၢ်ဝဲ ဃုဝဲလၢလံာ်စီဆှံပူၤအိၣ် တၢ်သ့ၣ်တဖၣ်န့ၣ်နီၤ. ဒီး မုၢ်လၢ်ပှၢ် ခိၣ်သလုးဖိလၢကစၢ်ယွၤကတဲာ်ကတီၤန့ၢ်ဝဲ လီၢ်လၤဖိလၢကစၢ်ယွၤကတဲာ်ကတီၤန့ၢ်ဝဲသ့ၣ်တဖၣ်န့ၣ် နမၤတၢ်သးခုကစီၣ်မုာ်မးမုာ်လီၤ. တၢ်ဆူးတၢ်ဆါကဘၣ်နၤ နဂံၢ်ဘါပှဲၤ ပှၤကစံၣ်ညီၣ်ပီတ့ ပှၤကတိၤနၤဒ်လဲၣ်ဒ်လဲၣ်ဧါ တနုာ်လၢနနၢ်ပူၤဘၣ် နဂံၢ်နဘါပှဲၤ လၢနသးတဟးဂီၤလၢတၢ်နီတမံၤဘၣ် လၢနဆိကမိၣ်တၢ်လၢထး အဃိဒီးတနံၤညါအံၤ မ်ပကပလီၢ်ပသးလၢတၢ်ဂ့ၢ်ကိးမံၤဒဲးလၢပတၢ်အိၣ်မူအပူၤဒီး ပကဆိကမိၣ်တၢ် တၢ်လၢထးလၢကစၢ်ကတဲာ်ကတီၤန့ၢ်ဝဲဒီး ပကအိၣ်မူသကိး ပကသးပ့ၤနီၣ်ကွံာ်ဟီၣ်ခိၣ်န့ၣ် မ့ၢ်တၢ်သးခုကစီၣ်လီၤ. န့ၣ်မ့ၢ်တၢ်ဒုးသ့ၣ်နီၣ်လီၤက့ၤပသးလၢမုၢ်ဝဲနၣ်ရံၣ်အံၤ ဒီးတနံၤဒီးဆူညါလၢပမၤမနုၤမနုၤ မ်ပကကွၢ်ဆိ ဘၣ်ကစၢ်ယွၤအသးတဘၣ်ကစၢ်ယွၤအသးလၢလံာ်စီဆှံပူၤ မ့ၢ်သ့မ့ၢ်သ့ ပမ့ၢ်တသ့ၣ်ညါ ဖးလံာ်စီဆှံမူဝံၤမးအီၣ် ဖးလံာ်စီဆှံမူဝံၤမးမၤ ဖးလံာ်စီဆှံမူဝံၤမးလဲၤ တၢ်ကမၤအသးဒီးတၢ်လီၤလီၤဆီဆီတခါလၢ ကစၢ်ယွၤလၤကပီၤကဖျါလၢနတၢ်အိၣ်မူအပူၤလီၤ. တၢ်ဘျုးယွၤကဆိၣ်ဂ့ၤကလုၢ်ကထါဒီးယွၤအပှၤကိးဂၤဒဲးတက့ၢ်.